2K, Radio 2 Karen. အိၣ်ဆူၣ်ချ့ကိးဂၤ အၣ်ထူခ့ၣ်ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါအီကူး 15 သီနံၤ လၢအၣ်ထူခ့ၣ်ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကညီတၢ်ဆီၣ်ထွဲမၤစၢၤသဲစးတၢ်ဘျၢကရၢ ခ့လၢအတီခိၣ်ရိၣ်မဲမၤဝဲ မၤထွဲသဲစးတၢ်ဘျၢတၢ်ဖံးတၢ်မၤ တၢ်ကဒုးအိၣ်ထီၣ်အမိၢ်လံမိၢ်ပှၢ်အဂီၢ် တၢ်မၤဂ့ၤထီၣ်ကံၢ်စီ တၢ်သိၣ်လိဝံၤဝဲအဂ့ၢ်တၢ်ကစီၣ်, 3 နံၣ်ဘျဲၣ်အတီၢ်ပူၤ သုးကီၣ်ကးမၤသံကမျၢၢ် 1500 ဂၤဘျဲၣ်အဂ့ၢ် AAPP တဲဝဲတၢ်ကစီၣ်, တၢ်ဃုထၢအပူၤ ပှၤလၢဘၣ်ထွဲခဲလၢာ် ကပာ်ဃုာ်အဂီၢ် တရူးထံဂုၤကီၢ်ဂၤကိတိာ်ဃ့ထီၣ်သုးကီၣ်ကးဝံၤ တဲဝဲလၢထီဒါ ယိၤဒိၣ်ကီၢ်စဲၣ်ကလံၤထံးတၢ်ကဲထီၣ်သးတဖၣ်တၢ်ကစီၣ်ဒီး ကၠီၣ်တဲၣ်ကိတိာ်ခိၣ်ကျၢၢ် တၢ်ဒုးဟးထီၣ်ကွံာ်အီၤလီၢ်လၤခီဖျိ မၤကမၣ်ထံကီၢ်တၢ်ဘျၢသဲစးခိၣ်သ့ၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ လီၢ်ခၢၣ်သးဝဲၤလီၢ်ခိၣ်သ့ၣ်အပူၤ ကညီတၢ်ဆီၣ်ထွဲမၤစၢၤ သဲစးတၢ်ဘျၢကရၢ ခ့လၢအတီခိၣ်ရိၣ်မဲဘၣ်ထွဲ တၢ်ဒုးအိၣ်ထီၣ်သဲစးတၢ်ဘျၢတၢ်ဖံးတၢ်မၤအမိၢ်လံမိၢ်ပှၢ်ဒီး တၢ်ဆီၣ်ထွဲမၤစၢၤကမျၢၢ်သဲစးတၢ်ဘျၢ Community Legal Volunteer CLV တၢ်မၤဂ့ၤထီၣ်ကံၢ်စီတၢ်မၤလိန့ၣ် ဖဲ 2024 နံၣ် လါယူၤလံ 15 သီတုၤ 31 သီ လၢ 17 သီအတီၢ်ပူၤ ဘၣ်တၢ်မၤဝံၤတ့ၢ်ဝဲဂ့ၤဂ့ၤဘၣ်ဘၣ်လီၤအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲန့ၣ်လီၤ. လၢတၢ်မၤလိအပူၤ တၢ်ဆီၣ်ထွဲမၤစၢၤကမျၢၢ်သဲစးတၢ်ဘျၢကရၢ CLV တကပၤ အဝဲသ့ၣ်အတၢ်ဖံးတၢ်မၤမူဒါတဖၣ် နၢ်ပၢၢ်ဝဲဒီး လၢတၢ်ဒုးအိၣ်ထီၣ်မူဒါတၢ်ဖံးတၢ်မၤမိၢ်လံမိၢ်ပှၢ်အပူၤ ကဒိးန့ၢ်ဘၣ်တၢ်သ့တၢ်ဘၣ်အဂီၢ်ဒီး တၢ်ဖံးတၢ်မၤတၢ်တိာ်ကျၢၤအပူၤ ကဘၣ်ပာ်ဃုာ်ဖဲလဲၣ်တကပၤလဲၣ်န့ၣ် သ့ၣ်ညါနၢ်ပၢၢ်ဝဲဝံၤ ကဒိးန့ၢ်တၢ်ခွဲးတၢ်ယာ်လၢကကွဲးလီၤတၢ်ဖံးတၢ်မၤတၢ်ရဲၣ်တၢ်ကျဲၤဒ်သိးသိးအဂီၢ် ပညိၣ်ဒီးအိးထီၣ်ဝဲအဂ့ၢ် ပှၤတီခိၣ်ရိၣ်မဲဒုးအိၣ်ထီၣ်တၢ် ပဒိၣ်စီၤပျိၢ်ဝါတဲလိာ်ဝဲဝံၤ ပှၤထီၣ်တၢ်မၤလိဖိ 49 ဂၤ ထီၣ်တ့ၢ်ဘၣ်တၢ်မၤလိဝံၤဝဲအဂ့ၢ်အဂ့ၢ်စံးဝဲန့ၣ်လီၤ. လၢတၢ်မၤလိအပူၤ တၢ်သိၣ်လိဝဲ ခ့ခါခဲအံၤ ထံရူၢ်ကီၢ်သဲးတၢ်အိၣ်သး ပှၤဂ့ၢ်ဝီခွဲးယာ် ARM SOP ကီၢ်သူလ့ၤကီၢ်မ့ၢ်သဲစးတၢ်ဘျၢဒီး တၢ်ဘါဆှၢကီၢ်သူလ့ၤကီၢ်မ့ၢ်တၢ်ဘျၢသဲစး ကီၢ်သူလ့ၤတၢ်မူတၢ်ရၢ်သဲစးတၢ်ဘျၢ ဘၣ်ထွဲတၢ်ဒီသဒၢပိာ်မုၣ်ဒီးဖိသၣ်ဆံးတၢ်ဘျၢအဆၢဒိၣ်တဖၣ် DVB တၢ်အိၣ်သးဒီး တၢ်ဘျၢလၢဘၣ်ထွဲတဖၣ် တၢ်အိးထီၣ်တၢ်မူတၢ်ရၢ်ဒီး ဘၣ်ထွဲတၢ်ပာ်ဖျါထီၣ်တၢ်ဖံးတၢ်မၤ တဲထိၣ်တစွၤ ခံဝးခံလွံၢ် တၢ်ဒုးလီၤပှီၢ်ကွံာ်တၢ်မူၤတၢ်ဘှီးသဲစးတၢ်ဘျၢလီၤဆီ ဘၣ်ထွဲတၢ်ကဲန့ၢ်ခၢၣ်စးသဲစးတၢ်ဘျၢလီၤဆီ တၢ်ဘါဆှၢဟီၣ်ခိၣ်ကပံာ်တၢ်ဂ့ၢ်ကီ တၢ်တီတၢ်တြၢ်အရ့ဒိၣ်အဂ့ၢ် safety ဒီး security တဖၣ် သိၣ်လိတ့ၢ်ဝဲန့ၣ်လီၤ. လၢတၢ်စံၣ်လီၤတၢ်မၤလိတဘျီဝဲအံၤ KNU သဲစးတၢ်ဘျၢဝဲၤကျိၤ ဝဲၤကျိၤခိၣ် ပဒိၣ်နီၢ်လွဲထူစ့ ကတိၤစံးဘျုးစံးဖှိၣ်ဝဲဘၣ်ထွဲဒီး တၢ်မၤလိဝံၤဝဲဂ့ၤဂ့ၤဘၣ်ဘၣ်ဒီး တၢ်သိၣ်လိအပူၤ လံာ်လၢတၢ်သိၣ်လိတဖၣ် တၢ်ဒုးအိၣ်ထီၣ်မိၢ်လံမိၢ်ပှၢ်ကန့ၢ်အဂီၢ် မုၢ်လၢ်ဝဲအဂ့ၢ် ကတိၤဟ့ၣ်ဟ့ၣ်ဘါဝဲဝံၤ လီၢ်ခၢၣ်သးစံၣ်ညီၣ်ကွီၢ်ခိၣ်ကျၢၢ် ပဒိၣ်နီၢ်မၠဲၣ်ဖိ တဲဆီၣ်တခူထီၣ်သးစၢ်တဖၣ်လၢ သူၣ်စူၤသးဂဲၤလၢ သဲစးတၢ်ဘျၢတကပၤအဃိ သူၣ်ခုသးခုဘၣ်ဝဲအဂ့ၢ်န့ၣ်လီၤ. R2K Radio 2 Karen. 3 နံၣ်ဘျဲၣ်အတီၢ်ပူၤ ခီဖျိလၢသုးကီၣ်ကးအသုးခးသံဝဲအဃိ ကမျၢၢ်လၢတၢ်ကမၣ်တအိၣ်အဂၤ 1500 ဘျဲၣ်သံဝဲအဂ့ၢ် ပှၤမၤစၢၤထံရူၢ်ကီၢ်သဲးပှၤလီၢ်ခိၣ်ဖိကရၢ AAPP ထုးထီၣ်ပာ်ဖျါဃာ်ဝဲန့ၣ်လီၤ. စးထီၣ်လၢနွံအူတၢ်ပၢၢ်ဆၢတုၤခဲကနံၣ်အံၤ ပှၤ 2748 ဂၤ ဘၣ်တၢ်ဖီၣ်ဃာ်အီၤဖဲမုၢ်ဒုးလီၤဝံၤ ဖဲန့ၣ်အကျါ ပှၤ 9331 ဂၤတခီ တၢ်ပာ်လီၤဃိာ်န့ၣ်လီၤ. ပှၤကဘၣ်လီၤတၢ်စံၣ်ညီၣ်သံလၢတၢ်ဒုးဃာ်အီၤဃိာ် ခဲလၢာ်ပာ်ဖှိၣ်အိၣ်ဝဲ 123 ဂၤဝံၤ ပှၤလၢတၢ်စံၣ်ညီၣ်သံခူသူၣ် 44 ဂၤပာ်ဃုာ် ပှၤ 121 ဂၤတခီ တၢ်ဟ့ၣ်ခူသူၣ်တၢ်ကမၣ်အဃိ ပှၤလၢတၢ်ဟ့ၣ်တၢ်စံၣ်ညီၣ်သံခဲလၢာ်ပာ်ဖှိၣ်အိၣ်ဝဲ 167 ဂၤအဂ့ၢ်စံးဝဲန့ၣ်လီၤ. တုၤကတီၢ်ခဲအံၤ ပှၤလၢတၢ်ဖီၣ်အီၤဝံၤ ဘၣ်တၢ်ပျၢ်ကဒါက့ၤအီၤအိၣ်ဝဲ 6453 ဂၤအဂ့ၢ်စံးဝဲန့ၣ်လီၤ. တကးဘၣ် တနံၤအံၤ စးထီၣ်လၢလါအီကူး 1 သီအနံၤ တုၤ 14 သီအနံၤအတီၢ်ပူၤ ကီၢ်ပယီၤဒီတဘ့ၣ်တၢ်လီၢ်သကိး ခီဖျိလၢသုးကီၣ်ကးအသုးအဃိ ပိာ်မုၣ်ခွံဂၤ ပိာ်ခွါ 15 ဂၤ ခဲလၢာ်ပာ်ဖှိၣ် 24 ဂၤသံဝဲဝံၤ ဖဲန့ၣ်အကျါ ဖိသၣ်လၢသးနံၣ်အိၣ် 18 နံၣ်ဆူအဖီလာ် ပာ်ဃုာ်ဝဲသၢဂၤဒီး ပှၤသးပှၢ်လၢသးနံၣ်အိၣ် 60 ဆူအဖီခိၣ်သၢဂၤစ့ၢ်ကီး ပာ်ဃုာ်ဝဲအဂ့ၢ်စံးဝဲန့ၣ်လီၤ. ပှၤ 24 ဂၤအကျါ ပှၤ 13 ဂၤန့ၣ် ခီဖျိလၢသုးကီၣ်ကးလဲၤခးလီၤတၢ်လၢကလံၤကျါအဃိသံဝဲဝံၤ မ့မ့ၢ်လၢပှၤ 10 ဂၤတခီ ခီဖျိလၢသုးကီၣ်ကးခးလီၤကျိဖးဒိၣ်အဃိသံဝဲဒီး လၢစကဲကီၢ်ခီပူၤတခီ ပှၤသံဝဲနွံဂၤဒီး မ့ၢ်အအါကတၢၢ်လီၤအဂ့ၢ်စံးဝဲန့ၣ်လီၤ. R2K Radio 2 Karen. တရူးထံဂုၤကီၢ်ဂၤကိတိာ် ဝမ်ယံၤ ဒီး သုးကီၣ်ကးအခိၣ် မင်းအောင်လှိုင် အဘၢၣ်စၢၤ ကီၢ်ဆၢဟီၣ်ကဝီၤကအိၣ်ဂၢၢ်ဆိးကျၢၤအဂီၢ် ဘၣ်ထွဲတၢ်ဟူးထၢတၢ်ဂ့ၢ် ထံၣ်လိာ်တဲပိာ်တဲသကိးဝံၤ တရူးတခီ တၢ်ဟူးထၢအပူၤ ပှၤလၢဘၣ်ထွဲခဲလၢာ်ကပာ်ဃုာ်အဂီၢ် တဲဆီၣ်တခူထီၣ်ဝဲအဂ့ၢ် တၢ်ထုးထီၣ်ပာ်ဖျါတၢ်ကစီၣ်အဖီခိၣ် တၢ်သ့ၣ်ညါဘၣ်န့ၣ်လီၤ. ဖဲလါအီကူး 14 သီအနံၤ ပှၤလၢဟဲတုၤဆူနေပြည်တော်လၢအမ့ၢ် တရူး Communist Party လီၢ်ခၢၣ်သးကမံးတံာ် ထံရူၢ်ကီၢ်သဲး Bureau ကရၢဖိ ဘၣ်ထွဲထံဂုၤကီၢ်ဂၤလီၢ်ခၢၣ်သး Commission ဝဲဒၣ်ပှၤနဲၣ်တၢ်ဒီး ထံဂုၤကီၢ်ဂၤကိတိာ် ဝမ်ယံၤ န့ၣ် မင်းအောင်လှိုင် တူၢ်လိာ်ဟံးဆူကွၢ်မဲာ်ဝဲဝံၤ ထံၣ်လိာ်တဲပိာ်တဲသကိးတၢ်လီၤဆီအိၣ်ဝဲအဂ့ၢ် တရူးကီၢ်တကပၤ တၢ်ဟူးထၢလၢသုးကီၣ်ကးကမၤဝဲန့ၣ် ပှၤလၢဘၣ်ထွဲခဲလၢာ်ကပာ်ဃုာ်အီၤ တဲဆီၣ်တခူထီၣ်ဝဲအဂ့ၢ် တဲလီၤဝဲန့ၣ်လီၤ. သုးကီၣ်ကးန့ၣ် ဘၣ်ထွဲဒီးယိၤဒိၣ်ကီၢ်စဲၣ်ကလံၤစိးတကပၤတၢ်အိၣ်သးတဖၣ် ပာ်ဖျါတဲပိာ်တဲသကိးဝဲကတီၢ် တရူးတခီ သးလီဝဲလၢကီၢ်ဆၢဟီၣ်ကဝီၤတၢ်အိၣ်ဂၢၢ်ဆိးကျၢၤအဂ့ၢ် ကီၢ်ပယီၤတၢ်အိၣ်ဂၢၢ်ဆိးကျၢၤပာ်သူၣ်ပာ်သးဝဲအဂ့ၢ် ယိၤဒိၣ်ကီၢ်စဲၣ်ကလံၤစိးဟီၣ်ကဝီၤပူၤ EAO တဖၣ် အတၢ်ဘၣ်ထွဲဒီးတၢ်ကဲထီၣ်သးလၢဝ့ၢ်ပူၤတဖၣ် တရူးတကပၤထီဒါဝဲအဂ့ၢ် ထုးထီၣ်ပာ်ဖျါဃာ်ဝဲန့ၣ်လီၤ. မင်းအောင်လှိုင် တခီ တဲဝဲလၢ ကအိၣ်ဂၢၢ်ဆၢထၢၣ်ဒံး တရူးအတံၤသကိးလီၤဆီအဂ့ၢ် ကမၤတၢ်ဟူးထၢဝံၤ ကထၢဖးဖီမုၢ်စရီအဂ့ၢ် တဲဝဲဒီး တရူးတကပၤကမၤစၢၤအီၤလၢတၢ်ထၢဖးဖီမုၢ်စရီအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio Karen. ကၠီၣ်တဲၣ်ကိတိာ်ခိၣ်ကျၢၢ် စရထၣ်တဝံၣ်စ့ၣ်အံၤ မၤကမၣ်ထံကီၢ်တၢ်ဘျၢသဲစးခိၣ်သ့ၣ်အဂ့ၢ် ဖဲမဟါလါအီကူး 14 သီအနံၤန့ၣ် ထံကီၢ်တၢ်ဘျၢသဲစးခိၣ်သ့ၣ်ဝဲဒၣ် ဆၢတဲာ်လီၤဝဲဝံၤအလီၢ်ခံ ဒုးဟးထီၣ်ကွံာ်အီၤလၢလီၢ်လၤန့ၣ်လီၤ. လၢပဒိၣ်ကရၢအပူၤ တၢ်ဟ့ၣ်လီၤမူဒါလၢပီၢ်ရီလၢအလီၢ်ဘူးအဃိဒီး စံၣ်ညီၣ်ကွီၢ်ခွံဂၤအကျါ ယဲၢ်ဂၤလၢအလုၢ်လၢ်တဂ့ၤတဖၣ် တၢ်ဟ့ၣ်လီၤမူဒါအဃိ တၢ်ဟ့ၣ်တၢ်ဖးတၢ်ဆၢတဲာ်လီၤဝဲအဂ့ၢ် CNN ပာ်ဖျါဃာ်ဝဲန့ၣ်လီၤ. တၢ်ဘျၢသဲစးခိၣ်သ့ၣ်ဝဲဒၣ်အံၤ ထူသံကွံာ်စ့ၢ်ကီးအပူၤကွံာ်တၢ်ဟူးထၢအပူၤ Move Forward Party လၢအမၤန့ၢ်ဘျီၣ်ဒိၣ်ခၢၣ်စးအအါကတၢၢ်ဝံၤ တၢ်ကးတံာ်ဝဲစ့ၢ်ကီး ပၣ်တံၣ်အခိၣ်လၢကဟူးဂဲၤထံရူၢ်ကီၢ်သဲးအခွဲးအနံၣ် 10 ဝံၤအလီၢ်ခံ တနွံတီၢ်အပူၤ တၢ်ဆၢတဲာ်လီၤဝဲဒ်အံၤန့ၣ်လီၤ. တၢ်ကဘၣ်ဒုးအိၣ်ထီၣ်ဝဲ ပဒိၣ်သီတဖုဝံၤ ဖှံထၣ်ပၣ်တံၣ်တီခိၣ်ရိၣ်မဲ ပၣ်တံၣ်ဖိအံၤ တၢ်ကဘၣ်တီၤထီၣ်ဝဲကိတိာ်ခိၣ်ကျၢၢ်ခၢၣ်စးအသီတဂၤန့ၣ်လီၤ. ခါလၢကဟဲမုၢ်ဖီဖးအနံၤန့ၣ် လၢပၣ်လံၣ်မၣ်အပူၤ တၢ်ကဟ့ၣ်တၢ်ဖးတၢ်ကဆၢတဲာ်လီၤကိတိာ်ခိၣ်ကျၢၢ်သီအဂ့ၢ် စရထၣ်အပၢဆှၢရဲၣ်ကျဲၤခိၣ်ကျၢၢ်တဲလီၤဝဲအဂ့ၢ် Reuters တၢ်ကစီၣ်ကွဲးဖျါဃာ်ဝဲန့ၣ်လီၤ. စရထၣ်တဝံၣ်စ့ၣ်အံၤ ဟံးန့ၢ်မူဒါဒ်ကိတိာ်ခိၣ်ကျၢၢ်လီၢ်လၤလၢတချုးကပှဲၤထီၣ်တနံၤန့ၣ် ဘၣ်တၢ်ပျၢ်ကွံာ်တၢ်စိတၢ်ကမီၤန့ၣ်လီၤ. တၢ်ဘျၢသဲစးခိၣ်သ့ၣ်ဝဲဒၣ် ဆၢတဲာ်လီၤဝံၤအလီၢ်ခံ တဲလီၤဝဲပှၤထၢတၢ်ကစီၣ်ဖိတဖၣ်လၢ စရထၣ်အံၤ ဂုာ်ကျဲးစၢးမၤတ့ၢ်ဝဲ ကိတိာ်ခိၣ်ကျၢၢ်မူဒါဝံၤ တူၢ်လိာ်ဝဲတၢ်စံၣ်ညီၣ်ဆၢတဲာ်အံၤအဂ့ၢ်န့ၣ်လီၤ. ပဒိၣ်အသီတဖုလၢကကဲထီၣ်အံၤစ့ၢ်ကီး မ့ၢ်ကလူၤပိာ်မၤထွဲအဝဲသ့ၣ်သနူဧါ, တလူၤပိာ်မၤထွဲဧါန့ၣ် တလီၤတံၢ်ဒံးဘၣ်အဂ့ၢ် တဲဝဲန့ၣ်လီၤ. R2K.